ဒီပုၢ်ဝဲၢ်ဂီၢ်မုၢ်တကိး ကညီဖိကိးဒံကိးဂၤဒဲး လၢပီထီၣ်ယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, ယအိၣ်ဒီးတၢ်ကစီၣ် update ထီၣ်ကဒီးတခါ မဟါန့ၣ် တၢ်ကစီၣ်ဘၣ်ဃးလၢသုးဖးသူတဂၤမ့ၢ်ဧါ, တဲဝဲဒၣ်လၢသးတဟးထီၣ်ဒီး ဃ့ဝံသးစူၤက့ၤပှၤလၢသးထိအီၤတဂၤဘၣ်. အဝဲန့ၣ်သုးလီၢ်လံၤ ပကတဲ က့ၤ back ကဒါက့ၤလၢလီၢ်ခံတစဲးနီၤ, ဒီး ပီရီနိဘံတၢ်န့ၣ် အဝဲဒၣ်စံးဝဲဒၣ်တၢ်ကမၣ်ကဲထီၣ်သးလၢ ကီၢ်ကၠီၣ်တဲၣ်အဟီၣ်ကဝီၤဒီး မ့ၢ်သးမ့ၢ်တမုာ်ဘၣ် ကဘၣ်ဟဲထီၣ်တၢ်မူးတၢ်ရၢ်လၢအံၤ, အဝဲဒၣ်တဂီၤညါအံၤလီၤနၤဧၢ, တၢ်တဂီၤညါအံၤခီန့ၣ် Cambodia အသုး အဝဲ ဟးထီၣ်ကတိၤဝဲ, တၢ်လၢ Cambodia အသုးန့ၣ် အဝဲအထံကီၢ်ခိၣ်နၢ်န့ၣ် မၤသးယိယိဖိ ဘၣ်ဆၣ်သနာ်က့တၢ်ကူၣ်တလိၤဘၣ်, ဒီး ဆီၣ်န့ၢ်မၢခံဝဲဒၣ် အပှၤသုးဖိမ့ၢ်ဂ့ၤ ပှၤသဝီဖိမ့ၢ်ဂ့ၤ လီၤဆီဒၣ်တၢ်ပှၤသုးဖိန့ၣ် ဒုးအ့န့ထီၣ်ယိၤအသုးသးမ့ၢ်သ့န့ၣ် အကဒိးန့ၢ်ဘၣ်ခိၣ်ဖးလၢ်စကိးသ့ၣ်တဖၣ် လၢကျိၣ်စ့တၢ်အီၣ်တၢ်အီသ့ၣ်တဖၣ် အဝဲဒၣ်န့ၣ် အဲၣ်ဒိးဒုးအ့န့ထီၣ်ဝဲယိၤသုးသးန့ၣ် တုၤလၢယိၤသုးန့ၣ် ခွဲးကျိမ့ၢ်ခွဲး မ့ၢ်ဘူၣ်တဘျီဃီန့ၣ် အဝဲဒၣ်န့ၣ် ကကၠီထီၣ်ဝဲဒၣ် တၢ်ဂ့ၢ်တၢ်ကျိၤန့ၣ် ဆူတၢ်ဖီခိၣ်ဒီးလၢဟီၣ်ခိၣ်ဒီဘ့ၣ်အစံၣ်ညီၣ်ကွီၢ်, အခါခဲအံၤန့ၣ် မၤဝဲတသ့ဘၣ် မၢဝဲဒၣ်သုးလီၢ်လံၤတဂၤ ဟးထီၣ်ဃ့ဝံသးစူၤက့ၤ Cambodia သုးလၢအအိၣ်တၢ်မဲာ်ညါတဂၤလၢအထိဝဲဒၣ် နးဒ့ခံန့ၣ် ဒီးဘၣ်ဒိဘၣ်ထံးဒုးတၢ်တတဲဝဲဘၣ် အမၤမူဒါဒံးဒၣ်တၢ်လီၤ. တလဲၤတက့ၤနီတပူၤဘၣ် အခီပညီ တညိးထီၣ်ဘၣ်မး ကတဲမးဒ်န့ၣ် ဒီး အဝဲဒၣ်ဃုဝဲဒၣ်ကျဲန့ၣ် အဘိသ့ၣ်တဖၣ်အဘိလီၤ. တဂီၤညါခီန့ၣ် လၢတၢ်ကစီၣ်လၢအလီၤဖဲမဟါနီၤ လၢယိၤတၢ်ကစီၣ်သန့လီၤ ဒီးပှၤတဂၤပာ်ဖျါထီၣ်ဝဲဝံၤန့ၣ် Cambodia သုးန့ၣ် မၤသးဒ်သိးလၢ အိၣ်ဝဲတသ့ဆိဝဲတသ့လၢၤဘၣ်. ပကတဲမးပှၤသ့ၣ်တဖၣ်အံၤလၢအအိၣ်တၢ်မဲာ်ညါသ့ၣ်တဖၣ်အံၤ မၤဝဲအသးဒ်သိးပှၤ တမၤလိဘၣ်တၢ်ဘၣ်သ့ၣ်တဖၣ် တၢ်ထုးသးကိးသးတအိၣ်ဘၣ် ဖဲလၢအခိၣ်အနၢ်စံးဘၣ်အီၤန့ၣ် အဝဲဒၣ်မၤဝဲဒၣ် အခိၣ်တီန့ၣ်တဲဝဲဒၣ် ကၢဖူဆါအသုးန့ၣ်တၢ်ဝဲဒၣ်ယိၤ နမ့ၢ်ဘူၣ်န့ၣ်ဟဲထီၣ် တဲဝဲဒၣ်နီၤ နမ့ၢ်ဘူၣ်န့ၣ်ဟဲထီၣ် ပကတဲမး ထါခွဲးနီၤ မ့ၢ်ဝဲလဲၣ် ထါခွဲးနီၤ မ့ၢ် အခးတပြၢလိာ်သး မ့တမ့ၢ်ဘၣ် ဟဲထီၣ်ဆူပအိၣ် မ့တမ့ၢ်ဘၣ် ဟဲတၢ်တၢ်ဒီးပှၤ တခီတဂၤ နကရံးမူလူကူ ဒီးနကက့ၤဘီက့ၤမုၢ်လီၤ. ခိးကွၢ်ကွၢ်နၤတထံၣ် မ့ၢ်နခိၣ်နနၢ်လၢကီၢ်ကၠီၣ်တဲၣ်ပူၤန့ၣ် ကလီၤန့ၢ်က့ၤနကၠိၣ်အပှ့ၤ ပှဲၤဘၣ်လဲၣ် တဲဝဲဒၣ်, ကလီၤန့ၢ်နကၠိၣ်အပှ့ၤပှဲၤဘၣ်လဲၣ်. အခီပညီန့ၣ် တၢ်ဂ့ၢ်န့ၣ်ကဲထီၣ်အသးလၢ တၢ်ကစီၣ်သန့ဖးဒိၣ်လၢကီၢ်ကၠီၣ်တဲၣ်ပူၤဒီးပှၤမၤ YouTube သ့ၣ်တဖၣ်န့ၣ် ဒီး Facebook န့ၣ် ပျၢ်လီၤဝဲဒီး ကတိၤဒုၣ်ဒွဲၣ်ဝဲ Cambodia အသုးန့ၣ် အဝဲဒၣ်တၢ်ဘၣ်တမုာ်က့ဘၣ် ဒီးပှၤတဒူၣ်အံၤ ဘၣ်ဃးလၢ Cambodia တဒူၣ်အံၤ အတၢ်ဆဲးခွဲးရးဒိၣ်မး အဃိသတးန့ၣ် သုးလၢအဘၣ်ပိတဂၤန့ၣ် ပှၤဟ့ၣ်က့ၤအီၤစ့ ထီၣ်ဘးလၢအကကွဲၢ်ဒီး တၢ်မၤစၢၤက့ၤအီၤတလါဂီၢ်တလါဂီၢ်န့ၣ် အိၣ်ဝဲသ့အီၣ်ဝဲသ့, အဃိသတးန့ၣ် အဝဲပှံၢ်ထီၣ်ဟဲဒုးအ့ၣ်လိာ်သးဒီးယိၤ, ဒီးတဂီၤညါအံၤ ပာ်လီၤဝဲဒၣ် 49 မံးနံးဒံးလီၤ. ဒီးစံးဝဲဒၣ်နမ့ၢ်ဘူၣ်န့ၣ် ထါခမ့ၢ်ထါ တဲဝဲဒၣ်နီၤ, တၢ်ဝဲဒၣ်ယိၤအသုးန့ၣ် နမ့ၢ်ဘူၣ်န့ၣ် တပြၢတထံၣ်, ပၢတထံၣ်, ဟဲထီၣ်ခးတထံၣ်, ဒီးတပြၢလိာ်သးတခီတဂၤသ့ၣ်သ့လီၤ. ကွၢ်ကွၢ်ထံၣ် မ့ၢ်နခိၣ်နနၢ်ကလီၤက့ၤနခိၣ်ပှ့ၤ, တၢ်ခူၣ်လီၤနၤအလဲပှဲၤဘၣ်လဲၣ်. အဝဲဒၣ်န့ၣ် ယိၤသုးခီန့ၣ် ဘၣ်ဃးလၢ သုးက့ခံအခိၣ်န့ၣ် စံးဘၣ်ပှၤသုးဖိလၢအိၣ်တၢ်မဲာ်ညါကိးဂၤဒဲး အိၣ်ဒီးတၢ်ထုးသူၣ်ထုးသး, အိၣ်ဒီးတၢ်စွံကတုာ်တၢ်ဆီၣ်လီၤသး, အိၣ်ခိးဒံးတစဲးကဲဖိဒံး တစဲးဖိတၢ်ကလုၢ်တလီၤဒံးဘၣ်. တၢ်ကလုၢ်မ့ၢ်လီၤမး မ့ၢ်ဘၣ်သူတၢ်စုတၢ်ကဝဲၤဒီးပသူသ့. အခါအံၤန့ၣ် ပှၤလ့ပကၠီပှၤ ပှၤမၤဟးဂီၤပသးဒီးပှၤ တဲအၢတဲသီပှၤ ပှၤစံးလၢပပျံၤတၢ်ပတဘူၣ်တၢ်ဘၣ်, ဘၣ်ဆၣ်ပသ့ၣ်ညါနသုလၢအိၣ်တၢ်မဲာ်ညါသ့ၣ်တဖၣ်န့ၣ် နစုဖီၣ်ဃာ်ကျိအမ့ၢ်ခွဲးန့ၣ် နဘူၣ်ဝဲဒၣ်ထီဘိန့ၣ် နသုးခိၣ်သုးနၢ်သ့ၣ်တဖၣ်သ့ၣ်ညါဝဲဒၣ်န့ၣ်လီၤ. ဒ်သိးလၢနသုတလီၤတဲာ်လၢပှၤအဘၢပူၤတဂ့ၤန့ၣ် အိၣ်ဒီးတၢ်ပၢၤသူၣ်ပၢၤသးကိးသူၣ်ကိးသး ကနၣ်နသုးခိၣ်အကလုၢ်တဲာ်တဲာ်ဖျုးဖျုးန့ၣ်တက့ၢ်. အဝဲန့ၣ်သုးက့ခံအခိၣ်ကတိၤလီၤဝဲဒၣ်န့ၣ်လီၤ. ဒီးတၢ်ကစီၣ်သန့လၢ Top News Live န့ၣ် ပာ်ဖျါထီၣ်ကဒီးဝဲဒၣ် တၢ်ဆှၢထီၣ်န့ၢ်တၢ်အီၣ်တၢ်အီ, အဝဲဒၣ်ဟူမးန့ၣ်န့ၣ် ကီၢ်ခိၣ်န့ၣ် ဆှၢထီၣ်န့ၢ်အပျဲၢ်လၢတၢ်မဲာ်ညါတၢ်အီၣ်တၢ်အီဒီးခီၣ်ဖံးတံၢ် အခိၣ်လၢတဘျုးကယၤညါ, ဘၣ်မတၤဒ်လဲၣ် စံးဝဲဒၣ်လၢ ကၤဖူဆါအသုးအခီၣ်ဖံးခီၣ်ဘဲးန့ၣ်တအိၣ်ဘၣ်. အါတက့ၢ်လၢဒိးခီၣ်ဖံးခီၣ်ဖံးပျံၤသီၣ်တဲာ်ဒီးမၤတဘၣ်ဘၣ်အဃိသတးန့ၣ် အကီၢ်ခိၣ်ဆှၢထီၣ်န့ၢ်အီၤ ဒီးတၢ်အီၣ်တၢ်အီလၢ အဘၣ်တၢ်ဒိဖျါအီၤန့ၣ် မ့ၢ်ဝဲယိၤအတၢ်အီၣ်ခဲလၢာ်ခဲဆ့လီၤ. တၢ်အီၣ်အဃ့သ့ၣ်တဖၣ်မ့ၢ်ဂ့ၤ မၤမၢ်ညၣ်ဒၢန့ၣ် ဟဲဝဲဒၣ်လၢကီၢ်ကၠီၣ်တဲၣ်ခဲလၢာ်ခဲဆ့, အဃိသတးန့ၣ် တၢ်ကစီၣ်န့ၣ်ဒီး တဲဝဲဒၣ် အဂ့ၤဒိၣ်မးလီၤ လၢ ယိၤအသုးသ့ၣ်တဖၣ်အိၣ်ဒီးတၢ်ဝံသးစူၤနီၢ်ကီၢ်, အဝဲဒၣ်န့ၣ်မ့ၢ် ပှၤဒူပှၤဃိၤ, ပှၤဒူပှၤဃိၤဒီးပှၤ အိၣ်ဒီးထံကီၢ် အိၣ်ဒီး လိၣ်ဒီးပာ် မ့ၢ်စ့ၢ်ကီး democracy အထံအကီၢ်, တဒ်သိး Cambodia ဘၣ်, Cambodia န့ၣ် ပၢဆူၣ်ပၢစိးတၢ်လီၤ, တၢ်စိတၢ်ကမီၤလၢသုးတကပၤလီၤ, တဘၣ်လဲၤခီတီလဲအီၤတဂ့ၤ. တၢ်ဒ်အံၤ သုတဘၣ်ကဲထီၣ်လၢၤတဂ့ၤ လၢတၢ်ထိလိာ်သးန့ၣ် သုတဘၣ်ကဲထီၣ်လၢၤတဂ့ၤ. အဃိသတးန့ၣ် ပှၤမ့ၢ်ခးဆိနသုန့ၣ် တၢ်ကလုၢ်န့ၣ်ကလီၤဒၣ်ဝဲလၢသုဘၣ်ဖီၣ်ဆၢက့ၤ ဒ်လဲၣ်ဒ်လဲၣ်န့ၣ်လီၤ. သုတၢ်စုတၢ်ကဝဲၤလၢအိၣ်လၢသုစုပူၤသ့ၣ်တဖၣ်ဒီး အဝဲသ့ၣ်တဖၣ်န့ၣ် ကွၢ်လီၤအသးဖးဒိၣ်ညါ, ဘၣ်ဆၣ်သနာ်က့ သးလၢအအိၣ်ဒီးတၢ်သးဒူလၢနကပၢၤဃာ်ကီၢ်ကၠီၣ်တဲၣ် ဒ်သိးပှၤသုတဂုာ်န့ၢ်ဝဲတဂ့ၤန့ၣ် ဆၢထၢၣ်အီၤဂၢၢ်ဂၢၢ် ဒီးမၤဆိပှၤဂၤလၢတၢ်မဲာ်ညါတဂ့ၤ. အဝဲဒၣ်မ့ၢ် Cambodia သုးခိၣ်ကတိၤ ဒုးပလီၢ်ကဒါက့ၤဒီးဝဲသုးလၢအအိၣ်တၢ်မဲာ်ညါ ဘၣ်မတၤဒ်လဲၣ် clip လၢအဟးထီၣ်အံၤန့ၣ် အဝဲဒၣ်မ့ၢ်ဝဲဒၣ်တၢ်မၤအ့န့ထီၣ်ဝဲယိၤသုးသးဒ်သိးလၢ အကပၢၤသးတန့ၢ်လၢၤဘၣ်ဘျီ ကတဖိမၤဒၢၣ်ဝဲဒၣ် လၢဒီးလၢစုခိၣ်သၣ်န့ၣ်, ဘၣ်ဆၣ်သနာ်က့ ယိၤသုးန့ၣ် အိၣ်ဒၣ်တၢ်ဂၢၢ်တပၢၢ်န့ၣ်လီၤ. အိၣ်ဒီးတခါဒီးဘၣ်ဃးလၢ တၢ်ကစီၣ်ဟးထီၣ်လၢအဂၤတသန့နီၤ, သုးဖါသူလၢအဝဲတဲအါလိာ်သးဒီး Cambodia အသုးန့ၣ် Cambodia သုးထုးထီၣ်ကျိဒီးထိၣ်ဃီၤဖဲခိၣ်သၣ်ဃံလိၤလိၤလီၤ. အဝဲတထုးထီၣ်ကျိဘၣ်, ဘၣ်ဆၣ်သနာ်က့ တပျံၤတၢ်ဘၣ်, ဂၢၢ်တပၢၢ် ဂၢၢ်တပၢၢ်န့ၣ် တဲဝဲ ပာ်လီၤကွံာ်နကျိ ခဲအံၤတက့ၢ်. ပာ်လီၤကွံာ်နကျိခဲအံၤဒီး သုးက့ၤနသးလၢနလီၢ်နကျဲ, အဝဲဒၣ်မ့ၢ်ယိၤအကီၢ်, အဝဲ Cambodia ကွၢ်ဃီၤအီၤတထံၣ်ဃီဃီန့ၣ် ဘၣ်ထုးလီၤကွံာ်အကျိဒီး ဘၣ်ဆွံလီၤက့ၤအကျိလၢ အလီၢ်အဒၢလီၢ်ဒီး အဝဲဘၣ်သုးဝဲအသး, အဝဲဒၣ်န့ၣ် သုးဖိတဂၤစ့ၢ်ကီး ဘၣ်တၢ်စံးထီၣ်ပတြၢၤအီၤလၢအအိၣ်ဒီးတၢ်ဒူတၢ်ဃိၤလၢတၢ်တပျံၤတၢ်ဘၣ်, ဒီးတမၤကမၣ်စ့ၢ်ကီးတၢ်ဘၣ်န့ၣ်လီၤ. တၢ်ကစီၣ်န့ၣ် update န့ၣ်အိၣ်ဒၣ်ပှဲၤအံၤ, ကဟဲတဲပၠးဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဃူဃူဆူတၢ်မၤနၢၤဖီတၢၣ် ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.